နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တနၤညါ ယဟံးန့ၢ်တၢ်ကစီၣ်ဘၣ်ဃးဒီး ပယီၤသုးပဒိၣ်အဝဲပာ်ဖျါထီၣ်ဝဲဒၣ်လၢလဲၤ ချုးန့ၢ်ဝဲဒၣ်တၢ်တ့ထီၣ်ဝဲကသံၣ်မူၤဘှီးအလီၢ်ဖးဒိၣ်သၢတီၤလၢပှၢ်ပူၤအတၢ်ကစီၣ်န့ၣ်လီၤ. တၢ်ကစီၣ်တခါန့ၣ် ယဟံးန့ၢ်လၢ Daily News Online အဝဲကွဲးလီၤဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ် รัฐบาลทหารเมียนมาอ้างความสำเร็จ ทลายแหล่งผลิตยาบ้าใหญ่ที่สุดสามแห่งในป่า အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ. ပှၤလၢအပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ်ပယီၤသုးပဒိၣ်လီၤ. အဝဲတဲဝဲဒၣ်အသုဝဲသ့ၣ်တဖၣ်န့ၣ် အတၢ်ဖံးတၢ်မၤကဲထီၣ်ပာ်ထီၣ်ဝဲဒၣ်ဒိၣ်မး လၢလဲၤချုးန့ၢ်ဝဲဒၣ် လဲၤမၤဟးဂီၤကွံာ်ဝဲဒၣ် တၢ်တ့ထီၣ်ဝဲဒၣ်ကသံၣ်မူၤဘှီးအလီၢ်ဖးဒိၣ်သၢတီၤလၢပှၢ်ပူၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 15 တၢ 2026 ဖဲမုၢ်ဆါခီ 12 နၣ်ရံၣ် 14 ပနံးဖဲအပူၤကွံာ်အံၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ ပှၤလၢအပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ် AFP အတၢ်ကစီၣ် အဝဲပာ်ဖျါထီၣ်ဝဲဒၣ်လၢဝ့ၢ်တကူၣ်ကီၢ်ပယီၤ ဖဲတၢ်တနံၤညါအံၤလီၤ. အဝဲတဲဝဲဒၣ်တၢ်လၢကီၢ်ပယီၤန့ၣ်ဒုးပသ့ၣ်ညါ မ့ၢ်ကီၢ်တဘ့ၣ်လၢ အမံၤဟူလၢတၢ်တ့ထီၣ်ဝဲဒၣ်ကသံၣ်မူၤဘှီးအကလုာ်ကလုာ်ဖးယံာ်လံ တဲဝဲ. ဘၣ်ဆၣ်နာ်က့ဒီးန့ၣ်ဒီး ပှၤလၢအပဲာ်ထံနီၤဖးတၢ်န့ၣ်ဒီး အဝဲစံးဝဲဒၣ်စးထီၣ်လၢ တၢ်ဒုးတၢ်ယၤကဲထီၣ်ဝဲဒၣ်လၢထံလီၢ်ကီၢ်ပူၤလၢကီၢ်ပယီၤပူၤဖဲ 2021 န့ၣ်ဒီး ကသံၣ်မူၤဘှီးသ့ၣ်တဖၣ်မ့ၢ်ဂ့ၤ, တၢ်မူၤတၢ်ကွဲလၢအမ့ၢ်ကသံၣ်ကသီသ့ၣ်တဖၣ်မ့ၢ်ဂ့ၤန့ၣ် ဘၣ်တၢ်တ့ဝဲဒၣ် ဒိၣ်ထီၣ်အါထီၣ်ဂီၢ်မုၢ်ဂီၢ်ပၤဒိၣ်ဒိၣ်မုၢ်မုၢ်န့ၣ်လီၤ. ဝံၤဘျီန့ၣ် ကွဲးကဒီးစ့ၢ်ကီးဝဲဒၣ်လၢတဲဝဲဒၣ် လၢတၢ်လီၢ်လၢကလုာ်ဒူၣ် ပှၤစိာ်တၢ်စုကဝဲၤသ့ၣ်တဖၣ်အတၢ်လီၢ်န့ၣ် တဲဝဲဒၣ်ပှၤသ့ၣ်တဖၣ်န့ၣ်ဒီး ဘၣ်တၢ်စံးအၢစံးသီအသုဝဲသ့ၣ်တဖၣ်စ့ၢ်ကီး လၢခီဖျိလၢအသုဝဲဟူးဂဲၤလၢတၢ်ဒုးတၢ်ယၤအဃိန့ၣ် အသုဝဲလိၣ်ဘၣ်ဝဲဒၣ်ကျိၣ်စ့ တနီၤနီၤန့ၣ်ဒီး တဲဝဲဒၣ် မၤလဲၣ်မၤကၤဝဲဒၣ်ကသံၣ်မူၤဘှီးအံၤလီၤ. ဒ်သိးဒီးကန့ၢ်ဝဲဒၣ်ကျိၣ်စ့ ကပှ့ၤဝဲဒၣ်တၢ်စုကဝဲၤ လၢကဒုးတၢ်ယၤတၢ် ဝံၤဘျီန့ၣ်ဒီး ကသူဝဲဒၣ်လၢအသုဝဲတၢ်ပၢတၢ်ပြးအပူၤန့ၣ်လီၤ. တနီၤနီၤဒုးကမ့ၢ်မး ဘၣ်ဆၣ်နာ်က့ဒီး တမ့ၢ်ခဲလၢာ်ဘၣ်. ဝံၤဘျီန့ၣ်ဒီး တၢ်ကစီၣ်ကွဲးဝဲဒၣ်ကကါအံၤ AFP အတၢ်ကစီၣ်န့ၣ်ဒီး အဝဲဒၣ်ပၣ်ဃုာ်ဝဲဒၣ်စ့ၢ်ကီးလၢပယီၤသုးပဒိၣ် အတၢ်ပာ်ဖျါထီၣ်ဝဲဒၣ်လၢနုာ်လီၤမၤဟးဂီၤကွံာ်ဝဲဒၣ်ကသံၣ်မူၤဘှီးအလီၢ်သၢတီၤအံၤန့ၣ် AFP အပှၤမၤတၢ်ကစီၣ်န့ၣ် ပၣ်ဃုာ်လၢပှၤကျါ အဝဲလဲၤဒိဝဲဒၣ်ဝံၤဘျီန့ၣ်ဒီး လဲၤနုာ်လီၤကွၢ်ဝဲဒၣ် လၢပှၢ်ပူၤ မ့ၢ်ဝဲဒၣ်သုးကလၢၤ အဝံသးစူၤတဲဝဲဒၣ် สำรวจซากปรักหักพังของห้องปฏิบัติการเก่าสองแห่งทางตอนใต้ของเมืองสีป้อในรัฐฉาน တၢ်လီၢ်တၢ်ကျဲလၢဘၣ်တၢ်လဲၤချုးန့ၢ်ဝဲဒၣ်ကသံၣ်မူၤဘှီးတဘျီညါအံၤန့ၣ်ဒီး အိၣ်ဝဲဒၣ်လၢဝ့ၢ်သံပီၣ် လၢယိၤဒိၣ်ကလံၤစိးတကပၤ လဲၤကွၢ်ဝဲဒၣ် မ့ၢ်ဝဲဒၣ်တၢ်လီၢ်ခံတီၤတဲဝဲဒၣ် ဒီးတဲဝဲတၢ်လီၢ်လၢဘၣ်တၢ်တ့ထီၣ်ဝဲဒၣ် ကသံၣ်မူၤဘှီးအလီၢ်ခံတီၤအံၤန့ၣ် အတၢ်န့ၣ်ဒိၣ်ထဲသိးဒီးသဝီဖိဒီတဖျၢၣ်ညါတဲဝဲ အိၣ်ဒီးကျဲမုၢ်နီၤ အိၣ်ဒီးတၢ်အိၣ်တၢ်ဆိးအလီၢ် အိၣ်စ့ၢ်ကီးဒီးမ့ၣ်အူဖးဆါ အိၣ်ဒီးထံ သ့ၣ်တဖၣ်န့ၣ်လၢလၢပှဲၤပှဲၤလီၤ. အခီပညီန့ၣ်ဒီး အိၣ်ဝဲဒၣ်သ့မး တ့ထီၣ်ဝဲဒၣ်တၢ် ကသံၣ်မူၤဘှီးသ့ၣ်တဖၣ်န့ၣ် ဘှၢဘှၢလီၤ. ဘၣ်မနုၤဃိသတးလဲၣ် မ့ၣ်အူဖးဆါအိၣ် ထံမနုၤမတၤသ့ၣ်တဖၣ်အိၣ် အ့ၣ်စ့လီၤ. တၢ်ကီတၢ်ခဲတအိၣ်ဘၣ်လၢအသုဝဲသ့ၣ်တဖၣ်ကအိၣ်မူအိၣ်ဂဲၤဝဲဒၣ်အဂီၢ်န့ၣ် ဝံၤဘျီန့ၣ် တၢ်ကစီၣ်န့ၣ် ကွဲးက့ၤဝဲဒၣ်ဆူမဲာ်ညါတက့ၢ် ဒီးပှၤလၢအပာ်ဖျါထီၣ်တၢ်န့ၣ် ဇော်မင်းထွန်း အဝဲတဲဝဲဒၣ်ကကါအံၤလၢယိၤကျိာ်ကွဲးဝဲ นี่เป็นการยึดและทำลายครั้งใหญ่ที่สุดของปฏิบัติการปราบปรามยาเสพติดในประวัติศาสตร์ของเรา ဇော်မင်းထွန်း တဲဝဲဒၣ်လၢအဝဲအံၤ တဲဝဲဒၣ်မ့ၢ်ဝဲဒၣ်တၢ်မၤဟးဂီၤ တၢ်မၤလ့ၤတုၤလ့ၤတီၤဝဲဒၣ်ကသံၣ်မူၤဘှီးအလီၢ်အဒိၣ်ကတၢၢ် စးထီၣ်မ့ၢ်လၢတၢ်စံၣ်စိၤတဲစိၤလၢကီၢ်ပယီၤတဘ့ၣ်အံၤအပူၤကဲထီၣ်န့ၣ်လီၤ. အဲၣ်ဒိးစံးဝဲဒၣ်လၢတၢ်မၤဟးဂီၤဝဲဒၣ်ကသံၣ်မူၤဘှီးအလီၢ် ဒိၣ်ဒိၣ်မုၢ်မုၢ်လီၤဘီလီၤမုၢ်ကကါအံၤန့ၣ် တအိၣ်နီတဘျီဘၣ် လၢအပူၤကွံာ်ဒုးအိၣ်ဒုးအိၣ်မး ဘၣ်ဆၣ်နာ်က့တဒိၣ်ဒိၣ်မုၢ်မုၢ်ထဲထဲအံၤဘၣ်. ဇော်မင်းထွန်း တဲဝဲဒၣ်အဝဲအံၤန့ၣ် ဒိၣ်ကတၢၢ်လၢတၢ်မၤနီၣ်မၤဃါပူၤလီၤ. ဇော်မင်းထွန်း အဝဲစံးဝဲဒၣ်ဒီး ပှၤမၤတၢ်ကစီၣ်ကကါန့ၣ်န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်တစဲး တဲဝဲဒၣ် ด้านตำรวจเมียนมากล่าวว่า พวกเขาเชื่อว่าโรงงานที่เกี่ยวข้องกันสามแห่ง ผลิตเม็ดแอมเฟตามีนมากกว่าหนึ่งในสามของเม็ดแอมเฟตามีน 37 ตันที่ยึดได้เมื่อปี 2568 အဝဲပယီၤအပၢၤကီၢ်န့ၣ် ပာ်ဖျါထီၣ်ဝဲတဲဝဲဒၣ် ကသံၣ်မူၤဘှီးအလီၢ်သၢတီၤအံၤန့ၣ် တ့ထီၣ်ဝဲဒၣ် methamphetamine ယါဘၣ်န့ၣ် ကသံၣ်မူၤဘှီးသ့ၣ်တဖၣ်န့ၣ် တဲဝဲဒၣ်ဘၣ်တဘၣ်န့ၣ် လၢသၢပူၣ်အကျါတပူၣ်နီၣ်ဆိ လၢတၢ်လီၢ်တတီၤအံၤမး ထဲတၢ်တတီၤအံၤလီၤန့ၣ် လၢဘၣ်တၢ်ဖီၣ်န့ၢ်ကသံၣ်လၢပူၤကွံာ်ဖဲမဟိတနံၣ်န့ၣ် ပှၤဖီၣ်န့ၢ်ဝဲဒၣ်ဂီၢ်မုၢ်ဂီၢ်ပၤန့ၣ် တဲဝဲဒၣ်ဟးထီၣ်ဝဲဒၣ်လၢတၢ်လီၢ်တတီၤအံၤန့ၣ် သၢပူၣ်အကျါတပူၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဲၣ်ဒိးစံးဝဲဒၣ်လၢအဝဲအံၤမ့ၢ်ဝဲဒၣ်တၢ်မၤဟးဂီၤကွံာ်ဝဲဒၣ် ကသံၣ်မူၤဘှီးအလီၢ်လၢဒိၣ်ဒိၣ်မုၢ်မုၢ်တတီၤ လၢဘၣ်တၢ်မၤနီၣ်မၤဃါဃာ်ဝဲဒၣ်န့ၣ်လီၤ. ကဲထီၣ်ဝဲဒၣ်တၢ် မၤဃံမဲာ်မၤလၤနါ လၢပယီၤသုးပဒိၣ်တဖုအံၤအဂီၢ်, ဘၣ်မနုၤအဃိသတးလဲၣ် အသုဝဲသ့ၣ်တဖၣ်န့ၣ်ဒီး တၢ်အမံၤဟးဂီၤလၢကသံၣ်မူၤဘှီးအဃိတစှၤက့ဘၣ်. တနီၤနီၤန့ၣ်ဒုး ပယီၤန့ၣ်ဒုး ပထံၣ်ဒုးဖီၣ်ဒုးဖီၣ်ဝဲဒၣ် ကရၢကရၢက့ၤလဲၣ် ကသံၣ်ကသီန့ၣ် ဘၣ်ဆၣ်နာ်က့ဒီးန့ၣ်ဒီး ပှၤတနီၤနီၤဒုးတနာ်န့ၢ်အီၤဘၣ်. ပှၤတနီၤန့ၣ် အဲၣ်ဒိးတဲဝဲဒၣ်လၢအဖီၣ်ဝဲဒၣ် အမဲာ်သၣ်ချံန့ၣ် ကးဘၢတပၤ ကၠီၣ်ထီၣ်ဝဲဒၣ်တပၤ ဘၣ်ဃးဒီးကသံၣ်ကသီအံၤန့ၣ် အဃိသတးဒီးန့ၣ်ဒီး အတၢ်ဘၣ်ဘျုးဘၣ်ဖှိၣ်အိၣ်လၢကသံၣ်ကသီအကျါအံၤန့ၣ် အဃိသတးဒီးန့ၣ်ဒီး ပှၤလၢအဘံဘူစၢၤသၢဒီးကသံၣ်ကသီန့ၣ် ဘၣ်တဘၣ်ကပၤလၢ ပယီၤသုးခိၣ်ဖးဒိၣ်အကျါတနီၤနီၤနီၢ်ဆိဒံး တနီၤနီၤန့ၣ် စံးဝဲဒၣ်ကကန့ၣ်န့ၣ်လီၤ. အဃိသတးဒီးန့ၣ်ဒီး တၢ်တဝီအံၤပှၤ ပယီၤသ့ၣ်တဖၣ် ဒ်သိးဒၣ်မံၤကမုာ်သၣ်ကမုာ်အဂီၢ်န့ၣ် ကွဲတပျုာ်ထုးဝဲဒၣ်ပှၤမၤတၢ်ကစီၣ်န့ၣ် လဲၤတစှၤ လဲၤဒိဝဲဒၣ်တၢ်ဂီၤန့ၣ် မ့ၢ်အမ့ၢ်တုၤလဲၣ်တမ့ၢ်တုၤလဲၣ်ဒ်ပတဲတဘၣ်ဘၣ် မ့ၢ်အကစၢ်ကူၣ်ထီၣ်ဖးလီၤဝဲဒၣ် ဒၣ်ဝဲခီဧါ ပတဲတသ့ဘၣ်. ဘၣ်ဆၣ်နာ်က့ဒီးန့ၣ်ဒီး တၢ်ကစီၣ်ဒုးရၤလီၤသးဒုးရၤလီၤသး ဂီၢ်မုၢ်ဂီၢ်ပၤမး လၢပယီၤသုးန့ၣ် မၤဟးဂီၤ မၤလ့ၤတုၤလ့ၤတီၤဝဲဒၣ် ကသံၣ်မူၤဘှီးန့ၣ်လီၤ. ဒုးသ့ၣ်ညါဂ့ၤ တမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.